ကဲ တနံၤညါအံၤ အဝဲဒၣ် လၢပသိၣ်ဒူအဂီၢ် တိခိၣ်န့ၣ်ဒုးကျီန့ၣ်လီၤဆီလံ. တၢ်တခါအံၤ ပကမၤဆိဘၣ်စၢၤ လၢမ့ၢ်ဘိၣ်, မ့ၢ်ဘိၣ်န့ၣ်ဒီး လၢတၢ်မဲာ်ညါ တဘျီဘျီန့ၣ်ဒီး တကျၢၤသးဘၣ် မ့ၢ်ဖီအီၣ်တၢ်တသ့ဘၣ်. အဃိသတးန့ၣ်ဒီး ပကဟဲပှ့ၤဆိဘၣ်စၢၤတၢ်အီၣ်တပစးအဂီၢ်, တပစးအဂီၢ်န့ၣ်ဒီး ပပှ့ၤဝဲဒၣ်ဆီဒံၣ် အကး 10, ဆိမိၣ်အံသၣ် မ့ၢ်တၢ်ဒ်သိးလၢပသၢဂီၤ ဒီးသိက့ၤ အဝဲဒၣ်ခဲကီးမး ကၠိဖိပကလီၤလီၤတၢ်ပှ့ၤ မ့ၢ် အကိးပှဲၤလီၤနီၤ, သၢမၢဖိဃိးဒီးသၢဘး, သၢဘးခါန့ၣ်ဘၣ်ဟ့ၣ်နၤပၠး, လိၣ်ဘၣ်, တၢ်, သၢမၢဖိဃိး အဝဲသၢမၢဃိးပီၢ်, သၢဘးဟါန့ၣ် ပှၤစိာ်န့ၢ်ပှၤ, ပှၤဆိပာ်စၢၤဘံနီၤ, အဝဲန့ၣ်ဒီး ပစံးဘျုးစံးဖှိၣ်က့ၤ ပှၤလၢအဆီၣ်ထွဲမၤစၢၤတၢ်သ့ၣ်တဖၣ်, ပှၤမ့ၢ်ပှၤသၣ်ဒီး ယတပာ်ဖျါထီၣ်ဘၣ်ဒံးဘၣ် ဝံသးစူၤခဲကီးမး ယက့ၤပာ်ဖျါထီၣ်နီၤ, အဝဲမ့ၢ်ဝဲဒၣ်တၢ်ရဲၣ်တၢ်ကျဲၤ သၢခါတခါ, တိခိၣ်တခါန့ၣ် ပမၤစၢၤသိၣ်ဒူ လၢဟ့ၣ်လီၤသး, ခံခါတခါ ပလဲၤပှ့ၤကျီၢ်, သၢခါတခါ ပလဲၤပှ့ၤတၢ်အီၣ်တပစးအဂီၢ်, တၢ်ဘျုး ကဲက့ၤတီၢ်ခံပီနီၤ, အဝဲန့ၣ် တၢ်ရဲၣ်တၢ်ကျဲၤသၢခါတခါ မ့ၢ်အဝဲအံၤန့ၣ် မ့ၢ်ဝဲဒၣ်မ့ၢ်ဘိၣ်နီၤ လၢပကတီၤန့ၢ်ပသိၣ်ဒူလၢတၢ်မဲာ်ညါသ့ၣ်တဖၣ်အဂီၢ်, ဘၣ်တၢ်ကတဲာ်ကတီၤထီၣ်ဝဲဒၣ် ကကနးနးလီၤ. ဘူၣ်ထီၣ်ဒီးမ့ၢ်ဘိၣ်ဖိတဘူၣ်ဒီး တၢ်အီၣ်တၢ်အီသ့ၣ်တဖၣ် ဆီဒံၣ်ကၠီၣ်ဒီး တၢ်ဒိးတၢ်လၣ်အဝဲတစဲးဖိ အဝဲအံၤမ့ၢ်ဝဲဒၣ်တနံၤဘၣ်တနံၤလၢ ကညီဖိလၢကီၢ်ကၠီၣ်တဲၣ်သ့ၣ်တဖၣ် အတၢ်ကတဲာ်ကတီၤန့ၢ်လၢသိၣ်ဒူသ့ၣ်တဖၣ်အဂီၢ်န့ၣ်လီၤ. ပျးကဒါက့ၤ တံၤဖိသကိးဖိတၢ်အုၣ်သးနီၤ. တၢ်ဘျုး.